မၤအတၢ် အဆၢဒိၣ် 28. ဒီးတုၤပပူၤဖျဲးဝံၤဒီး, ပသ့ၣ်ညါလၢပှၤကိးကီၢ်တဖျၢၣ်န့ၣ်လၢမ့ၣ်လံတ့ၤလီၤ. ဒီးပှၤအမံၤတဖၣ် မၤဂ့ၤပှၤတဆံးတစှၤဘၣ်. အဂ့ၢ်ဒ်အံၤ, ဆိၣ်ကဲမ့ၣ်အူ, ဒီးတူၢ်လိာ်ပှၤခဲလၢာ်လၢတၢ်ဟဲစူၤဘၣ်ပှၤအဃိ, ဒီးတၢ်ဂိၢ်အဃိလီၤ. ဒီးစီၤပီလူးထၢဖှိၣ်သ့ၣ်မုၢ်ဒ့တကဒိၣ်, ဒီးပာ်ထီၣ်ဝဲလၢမ့ၣ်အူအဖီခိၣ်ဒီး, ဂုၢ်ပှ့တဘိဟဲထီၣ်လၢတၢ်ကိၢ်ကျါ, ဒီးဘံအစုလီၤ. ဒီးတုၤပှၤအမံၤတဖၣ်ထံၣ်တၢ်အဒူတဘိ အိၣ်လီၤစဲၤလၢအစုလိၤဒီး, စံးလိာ်အသး, ပှၤတဂၤအံၤမ့ၢ်မးပှၤမၤသံပှၤကညီလီၤ. ပူၤဖျဲးဒီးပီၣ်လဲၣ်နာ်သက့ဒီး, တၢ်တီန့ၣ်တဒုးမူဘၣ်အီၤဘၣ်. ဘၣ်ဆၣ်ဒီး, တဆ့လီၤကွံာ်တၢ်ဒူဆူမ့ၣ်အူအပူၤ, ဒီးတဘၣ်ဘၣ်တၢ်နီတမံၤဘၣ်. ဒီးအဝဲသ့ၣ်ဆိကမိၣ်လၢအကညိးထီၣ်မ့ၢ်ဂ့ၤ, ကလီၤဃံၤသံမ့ၢ်ဂ့ၤတကီၢ်ခါလီၤ. ဘၣ်ဆၣ်ဒီးခိးကွၢ်ဝဲဃဲးဃဲး, ဒီးထံၣ်ဝဲလၢအတဘၣ်တၢ်နီတမံၤဘၣ်ဒီး, အသးလိၣ်ထီၣ်တမံၤဒၣ်, ဒီးစံးဝဲဒၣ်, ပှၤအံၤမ့ၢ်ကစၢ်တဂၤလီၤ. ဒီးအိၣ်ဘူးဒီးအလီၢ်ဖဲန့ၣ် မ့ၢ်ကီၢ်အပဒိၣ်စီၤပီးပျံၤအဟီၣ်ခိၣ်, ဒီးအဝဲဒၣ်တူၢ်လိာ်ပှၤ, ဒီးလုၢ်အီၣ်လုၢ်အီပှၤလၢသၢသီညါကစီဒီလီၤ. ဒီးစီၤပီးပျံၤအပၢ် အိၣ်မံနီၤဘၣ်တၢ်ညၣ်ဂိၢ်, ဒီးတၢ်ဟၢဖၢဝံၤလီၤ. ဒီးစီၤပီလူးလဲၤနုာ်ဆူအအိၣ်, ဒီးဘါထုကဖၣ်တၢ်, ဒီးပာ်အစုလၢအလိၤဒီးမၤဘျါက့ၤအီၤလီၤ. တၢ်န့ၣ်တမံၤမၤအသးဒီး, ပှၤဂၤလၢအဘၣ်ဆူးဘၣ်ဆါအိၣ်လၢကီၢ်ခိၣ်တဖၣ်ဟဲဝဲ, ဒီးဒိးတၢ်မၤဘျါက့ၤအီၤလီၤ. ဒီးအဝဲသ့ၣ်တဖၣ်န့ၣ် မၤလၤမၤကပီၤပှၤလၢတၢ်လၤတၢ်ကပီၤအါမံၤ, ဒီးတုၤပဟးထီၣ်ဒီး, ဟ့ၣ်လီၤပှၤလၢတၢ်လၢပမၤအီၤအလီၢ်အိၣ်တဖၣ်န့ၣ်လီၤ. ဒီးသၢလါပူၤကွံာ်ဒီး, ပဟးထီၣ်လၢပှၤအလ့းစၣ်ဒြ့ၣ်ဖိအကဘီ, လၢအအိၣ်လၢတၢ်ဂိၢ်အကတီၢ်လၢကီၢ်န့ၣ်အပူၤ, ဒီးအပနီၣ်မ့ၢ်မုၢ်ဃါသဃံၣ်အဂီၢ်လီၤ. ဒီးပထိးထီၣ်လၢစူၤရၤကူ, ဒီးပအိၣ်ဖဲန့ၣ်သၢသီလီၤ. ဒီးပဟးထီၣ်ဖဲန့ၣ်ဒီး, ပလဲၤတရံးပၢၢ်လၢရ့ကံၤလီၤ. ဒီးတသီပူၤကွံာ်ဒီး, ကလံၤဟဲလၢကလံၤထံး, ဒီးမုၢ်ဆ့ၣ်ထီၣ်တနံၤန့ၣ်, ပလဲၤပၢၢ်လၢပီးတံလူးလီၤ. ဖဲန့ၣ်ပထံၣ်န့ၢ်ဒီပုၢ်ဝဲၢ်လၢအဃ့ကညးပှၤဒ်သိးပကအိၣ်ဒီးအီၤနွံသီလီၤ. ဒီးဒ်န့ၣ်အသိး ပလဲၤတၢ်ဆူရိမ့ၤလီၤ. ဒီးဖဲန့ၣ် ဒီပုၢ်ဝဲၢ်နၢ်ဟူတၢ်လၢပဂ့ၢ်ပကျိၤ, ဒီးဟဲသဂၢၢ်ပှၤဆူအပံပရူး, ဒီးပှၤတမှံၤအဘျီၣ်သၢဖျၢၣ်လီၤ. အဝဲသ့ၣ်န့ၣ် စီၤပီလူးထံၣ်ဝဲဒီး စံးထီၣ်ပတြၢၤယွၤအဘျုးအဖှိၣ်, ဒီးပာ်အသးခူတလ့ၢ်လီၤ. ဒီးတုၤပဟဲဆူရိမ့ၤအပူၤဒီး, ပှၤသုးဖိ100အခိၣ် ဟ့ၣ်လီၤပှၤဘၣ်စၢဃာ်တဖၣ် ဆူပှၤသုးဖိအလီၢ်န့ၣ်အခိၣ်တဂၤအစုပူၤလီၤ. မ့မ့ၢ်တၢ်ဒုးအိၣ်စီၤပီလူးလၢအလီၢ်တပူၤဒၣ် အိၣ်ဒီးသုးဖိတဂၤလၢအပၢၤအီၤလီၤ. ဒီးတၢ်မၤအသးလၢသၢနံၤပူၤကွံာ်ဒီး, စီၤပီလူးကိးဖှိၣ်ပှၤယူဒၤဖိအခိၣ်တဖၣ်လီၤ. ဒီးတုၤအအိၣ်ဖှိၣ်ရိဖှိၣ်ဒီး, အဝဲဒၣ်စံးဘၣ်အီၤ, ပှၤပုၢ်သ့ၣ်ဝဲၢ်သ့ၣ်ဧၢ, ပှၤဂီၢ်မုၢ်မ့ၢ်ဂ့ၤ, ပပၢ်သ့ၣ်အလုၢ်အလၢ်မ့ၢ်ဂ့ၤ, ယတမၤကမၣ်ဘၣ်အီၤနာ်သက့ဒီး, ပှၤယရူၤၡလ့ၣ်ဖိတဖၣ်ဟ့ၣ်လီၤယၤ ဘၣ်စၢဃာ်ဆူပှၤရိမ့ၤဖိအစုပူၤလီၤ. ဒီးအဝဲသ့ၣ်သံကွၢ်သံဒိးယၤဒီး, တထံၣ်န့ၢ်ဘၣ်တၢ်ကမၣ်လၢအဂ့ၤဘၣ်သံလၢယလိၤဘၣ်ဒီး, အသးအိၣ်လၢအကပျၢ်ယၤလီၤ. ဘၣ်ဆၣ်ဒီးပှၤယူဒၤဖိတြီတၢ်, ဒီးယဘၣ်ကိးထီၣ်ကဲစၢ်လီၤ. ဘၣ်ဆၣ်ဒီးတမ့ၢ်ဘၣ်လၢယကပာ်တၢ်ကမၣ်လၢယပှၤတကလုာ်ဒၣ်ယဲအလိၤဘၣ်. မၤသးဒ်န့ၣ်ဒီး, ဒ်သိးယကထံၣ်ဒီးကတိၤတၢ်ဒီးသုဒီး ယကိးန့ၢ်သုလီၤ. အဂ့ၢ်ဒ်အံၤ, လၢပှၤအံၣ်စရ့လးဖိအတၢ်မုၢ်လၢ်အဃိဒီး, ယဘၣ်စၢဃာ်ဒီးထးသွဲအံၤလီၤ. ဒီးအဝဲသ့ၣ်စံးဘၣ်အီၤ, လံာ်ဟဲလၢကီၢ်ယူဒၤလၢနဂ့ၢ်နကျိၤ ပတဒိးန့ၢ်ဘၣ်, ဒီးဒီပုၢ်ဝဲၢ်တဖၣ်တဟဲကတိၤအၢတၢ်လၢနဂ့ၢ်နကျိၤနီတဂၤဘၣ်. မ့ၢ်နာ်သက့ဒ်န့ၣ်ဒီး, နဆိကမိၣ်ဒ်လဲၣ်ဒ်လဲၣ်န့ၣ် ဂ့ၤလၢပနၢ်ဟူဘၣ်လၢနၤလီၤ. အဂ့ၢ်ဒ်အံၤ, တၢ်လၢအလုၢ်အလၢ်အံၤ ပသ့ၣ်ညါလၢပှၤဒုၣ်ဒွဲၣ်အီၤတပူၤလၢ်လၢ်လီၤ. ဒီးအဝဲသ့ၣ်ပာ်အနံၤအသီဒီးအီၤ, ဒီးဟဲဆူအအိၣ်ဝဲအလီၢ်, အါအါကလဲာ်, ဒီးအဝဲဒၣ်ပာ်ဖျါထီၣ်တၢ်, ဒီးအုၣ်အသးလၢယွၤအဘီအမုၢ်အဂ့ၢ်, ဒီးသနံးသန့ၤအသးလၢစီၤမိၤၡ့အတၢ်သိၣ်တၢ်သီ, ဒီးဝံအကလုၢ်အကထါဒီး, သဆၣ်ထီၣ်အခံလၢယ့ၣ်ၡူးအဂ့ၢ်အကျိၤ, လၢမုၢ်ဂီၤပၢၢ်လၢမုၢ်ဟါလီၤ. ဒီးတၢ်လၢအစံၣ်တဲၤတဲလီၤတဖၣ်န့ၣ်, ပှၤတနီၤနီၤစူၢ်က့ၤနာ်က့ၤဝဲ, ဒီးတနီၤနီၤတစူၢ်တနာ်ဘၣ်ဝဲဘၣ်. ဒီးတဘၣ်လိာ်ဘၣ်အသးဘၣ်, ဒီးဟးထီၣ်ဝဲတကူၣ်သ့ၣ်လီၤ. ဒီးစီၤပီလူးကတိၤထီၣ်တၢ်ကတိၤတထံၣ်, သးစီဆှံန့ၣ် စံးဘၣ်ပပၢ်သ့ၣ်လၢစီၤယၡါယၤဘၣ်ကစီဒီလီၤ. စံးဝဲ, လဲၤဆူပှၤတကလုာ်အံၤအအိၣ်ဒီးစံး, နၢ်ဟူတၢ်ဒီးသုကနၢ်ဟူ, ဒီးသုနၢ်တပၢၢ်ဘၣ်. ကွၢ်တၢ်ဒီးသုကကွၢ်, ဒီးသုတထံၣ်ဘၣ်တၢ်ဘၣ်. အဂ့ၢ်ဒ်အံၤ, ပှၤတကလုာ်အံၤ, ဒ်သိးအသုတထံၣ်တၢ်လၢအမဲာ်, ဒ်သိးအသုတနၢ်ဟူတၢ်လၢအနၢ်, ဒ်သိးအသုတသ့ၣ်ညါတၢ်လၢအသး, ဒ်သိးအသုတဃၣ်လိာ်အသး, ဒီးယသုတမၤဘျါက့ၤအီၤတဂ့ၤဒီး, အသူၣ်အသးဘီၣ်ဝဲ, ဒီးအနူၢ်ဃၢအနၢ်ဃၢ, ဒီးဘံၣ်ဒၣ်အမဲာ်လီၤ. မၤသးဒ်န့ၣ်ဒီးသ့ၣ်ညါသုဝဲတက့ၢ်. တၢ်မၢလီၤယွၤအတၢ်အုၣ်က့ၤခီၣ်က့ၤန့ၣ် ဆူပှၤကလုာ်တဖၣ်အအိၣ်, ဒီးအဝဲသ့ၣ်တဖၣ်ကဒိကနၣ်တၢ်လီၤ. ဒီးတုၤအစံးဝဲဒ်န့ၣ်ဒီး, ပှၤယူဒၤဖိဟးထီၣ်ဝဲ, ဒီးတဲလိာ်ဃိလိာ်အသးဒိၣ်မးလီၤ. ဒီးစီၤပီလူးအိၣ်လၢအဟံၣ်လၢအငါဒၣ်ဝဲအပူၤခံနံၣ်ညါ, ဒီးတူၢ်လိာ်ကယဲၢ်ပှၤလၢအဟဲဆူအအိၣ်ခဲလၢာ်လီၤ. ဒီးစံၣ်တဲၤတဲလီၤယွၤအဘီအမုၢ်, ဒီးသိၣ်က့ၤသီက့ၤတၢ်ဘၣ်ဃးဒီးကစၢ်ယ့ၣ်ၡူးခရံာ်အဂ့ၢ်အကျိၤ, လၢအသးခူတလ့ၢ်ဒီဖျၢၣ်ညါ, ဒီးတၢ်တြီအကျဲတအိၣ်ဘၣ်နီတမံၤဘၣ်.